ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တနေ့ တဲဒုးဒိကနၣ်ဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် တၢ်တဲလၢၤဘၣ် ယံာ်ဝဲဒၣ်ခံသီသၢသီလံက့နီၤ. ဖဲတၢ်ခံသီသၢသီတီၢ်ပူၤန့ၣ် ခီဖျိလၢတၢ်ဘၣ်တမုာ်အီၣ်ယၤနီၤ, ခီဖျိလၢယကိး ဒီးလိၤကိၢ်အဃိသတးဒီး တနေ့ဟဲတဲဒုးဒိကနၣ်ဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် တၢ်တဲဘၣ်န့ၣ်လီၤ. အခါအံၤ ခီဖျိလၢယကိၢ်ညၣ်လီၤကယီကယီလံ, အခါအံၤ တၢ်ကိးသ့ၣ်အီၤဒီးကိၢ်ညၣ်လီၤလံ, လိၤကိၢ်အီၤဒီးကိၢ်ညၣ်လီၤလံ. သနာ်က့သ့ၣ်န့ၣ် တၢ်ကိးဒုး ကိးဒံးပူၤထံၣ်ပူၤထံၣ်, ကိးယုၢ်ဘိဒုးဘ့ၣ်ဒံးတစဲးတမှဲဒံး, ဘၣ်ဆၣ်သနာ်က့တဘၣ်နီတမံၤဘၣ်နီၤ. ခီဖျိလၢန့ၣ်ဟဲက့ၤထံၣ်လီၤက့ၤသးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢအသီတဘျီကဒီးအဃိသတးဒီး သးခုဒိၣ်မးန့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢအဃ့ထီၣ်ယၤ တၢ်နာ်တံၢ်ဘၣ်သးတၢ်တဲဖိသ့ၣ်တဖၣ်န့ၣ်နီၤ, တဘၣ်လိၣ်ကိၢ်တဂ့ၤနီၤ, ခဲကိာ်န့ၣ် ယကဃုထၢထီၣ်တၢ်နာ်တံၢ်ဘၣ်သးတၢ်တဲဘျီဒုန့ၣ်နီၤ, ယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢအဃ့ထီၣ်ယၤကိးဂၤဒဲးန့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ပှၤသံအကၠိၣ်လၢအဂဲၤဆၢထၢၣ်ဒီးအမူထီၣ်က့ၤန့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဘၣ်တဟါန့ၣ် လၢဒူသဝီတဖျၢၣ်အပူၤ, လၢပှၤဟံၣ်တဖျၢၣ်အပူၤ, တၢ်သူၣ်အုးသးအုးဒီး တၢ်ဟီၣ်တၢ်ယၢၤသီၣ်ထီၣ်ဝဲဒၣ်န့ၣ်လီၤ. လၢပှၤဟံၣ်တဖျၢၣ်အပူၤအံၤ, လၢအမ့ၢ်သဝီသးပှၢ်, ဒီးလၢသဝီတဖျၢၣ်အပူၤအံၤန့ၣ် ပှၤပာ်ဂံၢ်ပာ်ဘါဘၣ်အီၤဒိၣ်ကတၢၢ်, ပှၤပာ်ဂံၢ်ပာ်ဘါဘၣ်အီၤအါကတၢၢ်တဂၤ တအိၣ်မူလၢၤဘၣ်. ဟးထီၣ်ကွံာ်လၢဟီၣ်ခိၣ်ချၢလံ. လဲၤသဒၣ်ကွံာ်ဟီၣ်ခိၣ်လံအဃိသတးဒီး အဟံၣ်ဖိဃီဖိသ့ၣ်တဖၣ် အဘူးတံၢ်ဆွေမျိုးသ့ၣ်တဖၣ် အိၣ်ဝးတရံးဃာ်အီၤဒီး ဟီၣ်ဝဲဒၣ်န့ၣ်လီၤ. ခီဖျိလၢသဝီသးပှၢ်တအိၣ်လၢၤဘၣ်, ခီဖျိလၢသဝီသးပှၢ်သံလံအဃိသတးဒီး ပှၤလၢသဝီပူၤသ့ၣ်တဖၣ် အဝဲသ့ၣ်ဟဲပာ်ဖှိၣ်ထီၣ်လိာ်သးလၢ သဝီသးပှၢ်အဟံၣ်ဒီး သဝီသးပှၢ်အတၢ်သံမိၢ်တဘျီညါအံၤ အဝဲသ့ၣ်ကဘၣ်ရဲၣ်ကျဲၤဒ်လဲၣ်, ကဘၣ်မၤဒ်လဲၣ်န့ၣ် ဟဲအိၣ်ဖှိၣ်ဒီးတဲသကိးတၢ်န့ၣ်လီၤ. ဖုဒီးဖံဧၢ, ယဲယပၢ်န့ၣ် ယအဲၣ်ဒိးပာ်အီၤနီၢ်အသီ 10 မး, ဘၣ်မနုၤဃိလဲၣ်န့ၣ် လၢအအိၣ်မူခါန့ၣ်န့ၣ် အဝဲတီခိၣ်ရိၣ်မဲတၢ်လၢသဝီပူၤ, ဒ်သိးဒီးသဝီကလဲၤထီၣ်လဲၤထီအဂီၢ်န့ၣ် အဝဲဂုာ်ကျဲးစၢးဝဲဒၣ်. ဘျီဒုန့ၣ် ပှၤအါကိၢ်ဘၣ်အီၤဒီဒူၣ်ညါ, ပှၤပာ်ဂံၢ်ပာ်ဘါဘၣ်အီၤဒီဒူၣ်ညါတမ့ၢ်ဧါ. အဃိသတးန့ၣ် လၢတၢ်မၤလၤကပီၤအဂီၢ်မးနီၤ, လၢတၢ်ပာ်ကဖၢလၢသးအဖီခိၣ်န့ၣ်န့ၣ် ယအဲၣ်ဒိးပာ်အီၤအသီ 10 မး. မ့မ့ၢ်လၢအဖုဒီးအဖံဟီဒုန့ၣ် ကနၣ်ထံတၢ်ဘျီဒုဒီး တဲက့ၤဝဲဒၣ်အလံၤခွါလၢ တၢ်လံၤခွါဧၢ, မ့မ့ၢ်အသီ 10 ဘျီဒုန့ၣ် အနီၢ်ခိသ့ၣ်မနုၤသ့ၣ်ကအုၣ်ထီၣ်ဒီတဂၤလၢာ်ဘျီဒုန့ၣ်, အထံအနိသ့ၣ်မနုၤသ့ၣ်ကယွၤလီၤဘျီဒုန့ၣ် ပကွၢ်အီၤတဘူၣ်ကွၢ်တသ့လၢၤဘၣ်. အဆင့်တပြည့်ပါဗျာလဲၣ် တၢ်လံၤခွါ. မ့မ့ၢ်ဖဲဆူၣ်ကတၢၢ်ယဲၢ်သီဃုသီသ့ၣ်န့ၣ်မးန့ၣ် အဝဲန့ၣ်နပာ်မ့ၢ်န့ၢ်တထဲန့ၣ်န့ၣ် ဃးဃ့ညါလံ. ဖုဒီးဖံဧၢ, ပဝဲဒၣ်ပဒီပုၢ်ဝဲၢ်ကိးဂၤဒဲးန့ၣ် ပကပာ်ပပၢ်အကၠိၣ်အသီ 10 န့ၣ် ပတဲလိာ်သးဝံၤလံ, ပဆၢတဲာ်ဝံၤလံ. မ့ၢ်ဘျီဒုန့ၣ် ကၢ်သိးဒီးပဘူးတံၢ်ဆွေမျိုးလၢလီၢ်ယံၤသ့ၣ်တဖၣ်, ကၢ်သိးဒီးအဝဲသ့ၣ်ကဟဲထံၣ်ဘၣ်က့ၤဒၣ်ဝဲ အဝဲသ့ၣ်အဘူးတံၢ်ဆွေမျိုး ပပၢ်မ့ၢ်ဂ့ၤ, အဝဲသ့ၣ်အပုၢ်ဂၤ အကၠီဂၤမ့ၢ်ဂ့ၤန့ၣ် ကထံၣ်ဘၣ်က့ၤဝဲဒၣ်လၢလီၢ်ခံတဘျီလီၤတမ့ၢ်ဧါ. ကၢ်သိးဒီးအဝဲသ့ၣ်အဘူးတံၢ်ဆွေမျိုးနၤအံၤသ့ၣ် ကဟဲထံၣ်ဘၣ်က့ၤလီၢ်ခံတဘျီအဂီၢ်န့ၣ် ဖုဒီးဖံဧၢ, ဝံသးစူၤ ရဲၣ်ကျဲၤန့ၢ်ပှၤနီၤ. သဝီသးပှၢ်အကၠိၣ်တၢ်ကပာ်အီၤအသီ 10 အဂ့ၢ်အံၤန့ၣ်, ပှၤသူၣ်က့သးပှၢ်လၢသဝီပူၤသ့ၣ်တဖၣ် တဘၣ်သးအါအါဘၣ် ဘၣ်ဆၣ်သနာ်က့ဒီး, ခီဖျိလၢဟံၣ်ဖိဃီဖိအတၢ်လိၣ်ဘၣ်အတၢ်ဃ့ထီၣ်သပှၢ်ကတၢၢ်အဃိသတးဒီး, လီၢ်ခံကတၢၢ်ဘျီဒုန့ၣ်, ဘၣ်ပျဲဝဲဒၣ်ဒီးဘၣ်ဟ့ၣ်ဝဲဒၣ်အခွဲးန့ၣ်လီၤ. သဝီသးပှၢ်န့ၣ် မ့ၢ်သဝီသးပှၢ်တဂၤလၢ ဖဲလၢအအိၣ်မူခါန့ၣ်, အဝဲတကွၢ်လီၤတၢ်ထဲအကစၢ်ဂီၢ်ဘၣ်ဒီး, အဝဲဂုာ်ကျဲးစၢးဖံးတၢ်မၤတၢ်လၢဒူသဝီအတၢ်လဲၤထီၣ်လဲၤထီအဂီၢ်, အိၣ်ဝဲဒၣ်အါမးအဃိသတးဒီး, မုၢ်နံၤလၢအသးသမူတအိၣ်လၢၤဘၣ်, မုၢ်နံၤလၢအသံဘျီဒုန့ၣ်, ပှၤဒူဖိသဝီဖိသ့ၣ်တဖၣ်ကိးဂၤဒဲးဃၣ်ဃၣ်န့ၣ်နီၤ, ဟဲအိၣ်သကိးအိၣ်ယူၤ ဟဲဖံးစၢၤမၤစၢၤတၢ်လၢ သဝီသးပှၢ်အဟံၣ်ကိးဂၤဒဲးဃၣ်ဃၣ်ညါန့ၣ်လီၤ. တသီဘၣ်တသီ, တုၤလၢအပှဲၤထီၣ်လွံၢ်သီဘျီဒုန့ၣ်, သဝီသးပှၢ်အကၠိၣ် ဟဲပိာ်ထီၣ်ဒီး အထံသ့ၣ်တဖၣ်လီၤဘျီဒုန့ၣ်, နၢအုၣ်ထီၣ်ဆူၣ်မးန့ၣ်လီၤ. အဃိသတးဒီးဖဲန့ၣ်နီၤ ဖိဒံဖိသၣ်ဒီးပှၤပိာ်မုၣ်သ့ၣ်တဖၣ်န့ၣ် အပျံၤထီၣ်တၢ်ဘျီဒုန့ၣ်, အဝဲသ့ၣ်အိၣ်လၢပှၤသံဟံၣ်ပူၤတဘူၣ်လၢၤဘၣ်. တနံၤဘၣ်တနံၤ တသီဘၣ်တသီ, ပှဲၤထီၣ်ဝဲဒၣ်ဃိးသီအနံၤန့ၣ်ဘျီဒုန့ၣ်နီၤ, သဝီသးပှၢ်အကၠိၣ်န့ၣ် ပိာ်ထီၣ်နၢအုၣ်ထီၣ်မးတကးဘၣ်, အထံသ့ၣ်တဖၣ်န့ၣ် လီၤယွၤမ့ၢ်ဘျီဒုန့ၣ်နီၤ, ဟဲလီၤကၠီၤပၠးလၢတၢ်ချၢလံ. ဖဲန့ၣ် နၢအုၣ်ညါန့ၣ် နီတဟံၣ်ဒီတဒၢးမးလီၤ. စးထီၣ်ဖဲန့ၣ်နီၤ, ပှၤလၢအဟဲမၤစၢၤတၢ်လၢပှၤသံဟံၣ်, ပှၤသဝီဖိလၢအဟဲဖီၣ်စၢၤတ့ၢ်စၢၤတၢ်သ့ၣ်တဖၣ်န့ၣ်, တုၤဒၣ်လဲာ်လၢတူၢ်ဝဲဒၣ်တၢ်နၢအုၣ်ဝဲအံၤတန့ၢ်လၢၤဘၣ်ဒီး, နၤဘီးတအိၣ်ယၤဘီးတအိၣ်န့ၣ်လီၤ. ဃိးနံၤတနံၤ, ဃိးနံၤလၢမုၢ်နၤခီဆၢကတီၢ်န့ၣ်ယါဒီးနီၤ, ဃိးနံၤတနံၤအနၤ ဃိးနၤတနၤယါဒီး, ဖဲန့ၣ် သဝီသးပှၢ်အမါန့ၣ် အဝဲမံမီၢ်တၢ်တခါ, လၢအတၢ်မံမီၢ်ပူၤန့ၣ် အမံမီၢ်ဝဲဒၣ်အဝၤ, အဝၤသဝီသးပှၢ်န့ၣ်နီၤ, လၢတၢ်မဲာ်ဆံးနါဆံးပူၤန့ၣ် ဟဲဃီၤဝဲဒၣ်လၢအမါအိၣ်ဒီး ကဲ, ယမါဧၢ, ယကဘၣ်လဲၤလီၤ. ဆၢကတီၢ်တုၤလၢယကဘၣ်လဲၤလံ. အဃိသတးန့ၣ် တဲပၠးက့ၤဖိမုၣ်ဖိခွါသ့ၣ်ဘျီဒုန့ၣ်, ကွၢ်ထွဲန့ၢ်ယဖိမုၣ်ဖိခွါမ့ၢ်ဂ့ၤနီၤ. ဘျီဒုန့ၣ် တဲဘၣ်ဝဲသ့ၣ်န့ၣ် တဘၣ်ထုးယံာ်ထုးနီၢ်, ဒီးတဘၣ်မၤယံာ်မၤထၢတၢ်ဆၢကတီၢ်လၢၤတဂ့ၤ. ဆၢကတီၢ်ဘၣ်လၢယကဘၣ်လဲၤလံ. တဲဝဲဒၣ်ဝံၤဒီး သဝီသးပှၢ်န့ၣ် လီၤမၢ်က့ၤဝဲဒၣ်န့ၣ်လီၤ. သဝီသးပှၢ်အမါန့ၣ် နီၣ်ထီၣ်သးဘျီဒုန့ၣ် အဝဲဆိကမိၣ်ထံဝဲဒၣ်န့ၣ်လီၤ. အဝၤတဲအီၤမနုၤဒ်လဲၣ်, အဝၤအဲၣ်ဒိးတဲအီၤမနုၤဒ်လဲၣ်န့ၣ်နီၤ. တုၤလၢမုၢ်ဝါထီၣ်ဘျီဒုန့ၣ် ကိးဖှိၣ်ဝဲဒၣ်အဒံၣ်အဖိသ့ၣ်တဖၣ်ဒီး တဲပၠးဝဲဒၣ်တၢ်ဂ့ၢ်ဘၣ်ဃးဒီးအတၢ်မံမီၢ်ပမနုၤန့ၣ်လီၤ. ဖိမုၣ်ဖိခွါသ့ၣ်ဧၢ, ဖဲမနၤန့ၣ်ယါ, မိၢ်မိၢ်မံမီၢ်ဘၣ်နသုပၢ်. လၢတၢ်မံမီၢ်ပူၤန့ၣ် နသုပၢ်ဟဲတဲမိၢ်မိၢ်လၢ တဘၣ်ထုးတၢ်ဆၢကတီၢ်, တဘၣ်သုးယံာ်ထီၣ်တၢ်ဆၢကတီၢ်လၢၤတဂ့ၤ. တၢ်ဆၢကတီၢ်တုၤလၢအကဘၣ်လဲၤလံ တဲဝဲဒၣ်. အဃိသတးဒီး မိၢ်မိၢ်ဆိကမိၣ်န့ၣ်ယါ, ခီဖျိလၢနသုပၢ်အသီယံာ်တလၢအဃိသတးန့ၣ်, ကဘၣ်မ့ၢ်အဝဲဟဲဒုးသ့ၣ်ညါဘၣ်ဒီး အဟဲတဲကျၢၤပှၤလီၤ. မ့တမ့ၢ်ဘၣ်န့ၣ် ဖိမုၣ်ဖိခွါသ့ၣ်ဧၢ, ပလဲၤခူၣ်လီၤကွံာ်, ပပာ်လီၤကွံာ်နပၢ်တဟါညါအံၤဝံၤလီၤယါ. မိၢ်ဧၢ, ပပၢ်အတၢ်လဲၤကျဲလီၢ်ခံကတၢၢ်အံၤန့ၣ်, ပအဲၣ်ဒိးအိၣ်ဒီးအီၤယံာ်ယံာ်အဃိသတးန့ၣ်ဒၣ်လီၤ, ပပာ်အီၤအသီယံာ်အံၤန့ၣ်. တနံၤညါအံၤမးန့ၣ် ခွံသီလံဒီး, ခဲအံၤကီးန့ၣ် ပကလဲၤပာ်လီၤပပၢ်က့လီၤဒီး, နီၢ်မိၢ်နီၢ်, မိၢ်, နဟးဆိကမိၣ်ကြီတၢ် ဟးဆိကမိၣ်တၢ်အါအါတဂ့ၤ, နီၢ်, ပာ်နသးခုခုနီၢ်မိၢ်. အဒံၣ်အဖိ, ဖိမုၣ်ဖိခွါ, တဲက့ၤအီၤကန့ၣ်ဝံၤဘျီဒုန့ၣ်, ဟးထီၣ်ဝဲဒၣ်လၢတဂၤတၢ်ဖံးတၢ်မၤန့ၣ်လီၤ. မ့ၢ်လၢပှၤသံဟံၣ်ပူၤဒုး, ပှၤကညီဒုးလီၤစှၤဒီဒူၣ်ညါ, တၢ်မ့ၢ်သး ခီဖျိလၢပှၤအဲၣ်ဘၣ်သဝီသးပှၢ်နီၤ, ခီဖျိလၢသဝီသးပှၢ်အဘျုးအဖှိၣ်ဒိၣ်မးအဃိသတးဒီး ပှၤမၤတပ့ၢ်မၤတကဲဘၣ်နၤအံၤသ့ၣ်န့ၣ် ပှၤဟဲန့ၢ်ဆူၣ်နီၤ, ပှၤဟဲပာ်ဖျါထီၣ်ပှၤမဲာ်ဝဲနါတ့ၢ်တ့ၢ်လီၤယၤဒီး မ့မ့ၢ်လၢသဝီသးပှၢ်အကၠိၣ်ဒီး တဲလၢၤတဂ့ၤလီၤ. နၢအုၣ်နၢပှိၤ အထံယွၤအနိယွၤလၢာ်လံ. ပှၤလၢအဟဲအိၣ်ခိးပှၤသံအကၠိၣ်အံၤန့ၣ် အဝဲသ့ၣ်ဘၣ်အီမူၤထီၣ်တၢ်ဒီးသ့ၣ်, ဘၣ်အီမူၤထီၣ်သးဒီးသ့ၣ်မူၤမူၤမး, တၢ်နၢအုၣ်ဘၣ်အဝဲသ့ၣ်ကိၣ်ညၣ်န့ၣ်လီၤ. အဃိသတးဒီး ပှၤဟဲအိၣ်ခိး ပှၤဟဲဂဲၤလိာ်ကွဲဒိဖဲဧါ ပှၤဒူၣ်န့ၣ်ဒုး အဝဲသ့ၣ်ဘၣ်အီမူၤထီၣ်အသးဒီးသ့ၣ်မးဒီး အဝဲသ့ၣ်ဟဲအိၣ်ခိးဝဲဒၣ်ပှၤသံကၠိၣ်အံၤ ပ့ၢ်န့ၣ်လီၤ. အဝဲသ့ၣ်နၤအံၤသ့ၣ်န့ၣ် အနံၤအသီအနၤအါထီၣ်ဘျီဒုဒီး လီၤဘှံးလီၤတီၤဘျီဒုန့ၣ် တၢ်တနၤန့ၣ် ပှၤလၢဟဲအိၣ်ခိးဒိဖဲ အိၣ်ခိးပှၤသံကၠိၣ် ပှၤဟဲဆီၣ်သီသ့ၣ်တဖၣ်အံၤန့ၣ် လီၤဘှံးလီၤတီၤဒီး မံကမၣ်ဝဲဒၣ်အသးခဲလၢာ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်သံအကၠိၣ်လၢကဒ့ၣ်အလိၤအံၤ ဟးထီၣ်ဂဲၤထီၣ်န့ၣ်လီၤ. တၢ်သံအကၠိၣ်န့ၣ် ဂဲၤဆၢထၢၣ်ဆ့ၣ်နီၤဝဲဒၣ်လၢကဒ့ၣ်အလိၤဘျီဒုန့ၣ် ခီဖျိလၢနသုထုးယံာ်ထုးနီၢ်တၢ်ဆၢကတီၢ်အဃိသတးန့ၣ် ယအဲၣ်ဒိးလဲၤနၤအံၤသ့ၣ်န့ၣ် ယလဲၤတသ့ဘၣ်. အခါအံၤတၢ်ဆၢကတီၢ်တလၢလံအဃိသတးန့ၣ် ယလဲၤတဘၣ်က့ၤတဘၣ်နီတကၠိၣ်လၢၤဘၣ်. တၢ်သံအကၠိၣ်န့ၣ် တဲထီၣ်ဝဲဒၣ်ဒ်န့ၣ်ဘျီဒုဒီး စံၣ်လီၤဝဲဒၣ်လၢကဒ့ၣ်အဖီလာ်ဘျီဒုန့ၣ် လဲၤဖၠးဝဲဒၣ်ဖဲ ပှၤဟဲဆီၣ်သီ ပှၤဟဲဒိဖဲသ့ၣ်ကပၤဘျီဒုန့ၣ် စံၣ်လီၤဝဲဒၣ်လၢဟံၣ်ဖီလာ်ဒီး ဟးဝဲဒၣ်ကယီကယီကပံာ်ပံာ်ကပာ်ပာ်ဒီး လီၤဂာ်ဒ်သိးဒီးပှၤမူၤသံးတဂၤဒီး ဝၢ်လီၤဝဲဒၣ်လၢ တၢ်ခံးအကျါဒီး လီၤမၢ်ဝဲဒၣ်န့ၣ်လီၤ. ပှၤသးစၢ်ဖိအမံၤလၢ အောင်တင် တဂၤအံၤ ဖဲလၢအဆ့ၣ်နီၤတဲသကိးဒီးအတၢ်အဲၣ်တီမုၣ်အခါန့ၣ် နၢ်ဟူထွံၣ်အူယူၤသီၣ် ထွံၣ်မိၤတၢ်သီၣ်အဃိသတးဒီး အဝဲဟးကွၢ်တၢ်လၢအခိၣ်အဃၢၤဝးဝးန့ၣ်လီၤ. ဖဲန့ၣ် အဝဲထံၣ်ဖုသးပှၢ်တဂၤ, ဖုသးပှၢ်တဂၤအံၤ ဟးလၢတၢ်ခံးတၢ်နၤကျါတဂၤလီၤနီၤ. ဖုသးပှၢ်တဂၤအံၤဟးထီၣ်ဟးလီၤန့ၣ် လီၤဂာ်ဒ်သိးဒီးပှၤမူၤသံးလီၤ. ဟးဝဲဒၣ်ကပံာ်ပံာ်ကပာ်ပာ်, ကျၢၤကျၢၤတကျၢၤကျၢၤ, လဲၤကပံာ်ပံာ်ကပာ်ပာ်ကနူၤနူၤ. ပှၤသးစၢ်ဖိအမံၤလၢ အောင်တင် တဂၤအံၤ အဝဲဆိကမိၣ်ဝဲဒၣ်မ့ၢ်ဖါတံၢ်သးပှၢ်တဂၤ ဟဲကွၢ်ဃုာ်ဟဲကွၢ်စူၣ်ဝဲသ့ၣ်ဟီဧါနီၤ. သနာ်က့သ့ၣ်န့ၣ် အဝဲကွၢ်ဝဲဒၣ်ဖါတံၢ်တဂၤအံၤ လီၤဂာ်လၢပှၤမူၤသံးအီၤမ့ၢ် ဟ့, မတၤတဂၤလဲၣ်, ကပံာ်ပံာ်ကပာ်ပာ် ဟးကြီလၢမုၢ်နၤတၢ်ခံးကၢ်လီၤ. ပလီၢ်နသးက့ၤ, ခဲကီးထွံၣ်ကလူၤအ့ၣ်နၤဒီး အောင်တင် န့ၣ်နီၤ ကွၢ်ဝဲဒၣ်အီၤ, ပှၤတဂၤအံၤအသးပှၢ်လံမ့ၢ်, အဝဲဘၣ်ယိၣ်ဒၣ်လၢ ဖါတံၢ်သးပှၢ်တဂၤအံၤအဂီၢ်ဘျီဒုဒီး အဝဲလဲၤပိာ်ဝဲဒၣ်, လဲၤလူၤပျးဝဲဒၣ်ဖါတံၢ်သးပှၢ်တဂၤအံၤခံဂၤဒီးနီၤ. ဖဲန့ၣ်အဝဲတၢ်နၢအုၣ်ထီၣ်ဘၣ်အီၤဘျီဒု, ပှၢ်အဝဲမၤတပ့ၢ်လၢၤယဲဒီး အါ, ပှၤပှၤပှၤ နၢအုၣ်တၢ်ဒု, မ့ၢ်မနုၤဒုနၢအုၣ်တခါအံၤလဲၣ်. ထွံၣ်သ့ၣ်တဖၣ်အံၤနၤအံၤသ့ၣ်န့ၣ် မ်လဲၤလိာ်, ဝ့ၢ်, ဝ့ၢ်ဖု, ဝ့ၢ်ဖုဧၢ, ဝ့ၢ်ဖုနကက့ၤဖဲလဲၣ်, ယဘၣ်က့ၤဆၢနၤ. တုၤလၢတၢ်သံအကၠိၣ်အံၤနီၤ နၢ်ဟူဝဲဒၣ် ပှၤသးစၢ်ဖိ အောင်တင် အတၢ်တဲအတၢ်ကတိၤတထံၣ်ဘျီဒုန့ၣ် အဝဲအိၣ်ပတုာ်ဘျီဒုဒီး ဃၣ်ကွၢ်လီၤတၢ်လၢ အောင်တင် အအိၣ်ဒီး တဲထီၣ်က့ၤတၢ်လၢ အကလုၢ်သီၣ်သီၣ်တသီၣ်သီၣ်ဒီး မ့ၢ်တဲမနုၤဒုလဲၣ်မးန့ၣ် ပှၤသးစၢ်ဖိ အောင်တင် နၢ်တပၢၢ်လၢၤဘၣ်. ဟါ, မ့ၢ်ဖုဧၢ, နမူၤညါန့ၣ် တုၤဒၣ်လဲာ်လၢနတဲတၢ်မးတထီၣ်တသီၣ်လီၤမုၢ်နဒၣ်န့ၣ်. အောင်တင် န့ၣ် တဲဝဲဒၣ် ဖါတံၢ်သးပှၢ်တဂၤအံၤန့ၣ်ဘျီဒုန့ၣ်နီၤ, အဝဲလဲၤဘူးလီၤလၢဖါတံၢ်တဂၤအံၤအိၣ်ဘျီဒုဒီး ဖီၣ်ဝဲဒၣ်ဖါတံၢ်တဂၤအံၤဖံဘၣ်ခိၣ်ဘျီဒုန့ၣ် ကွၢ်ထံကွၢ်ဆးဝဲဒၣ်ဖါတံၢ်တဂၤအံၤအမဲာ်ထံထံဆးဆးန့ၣ်လီၤ. ဖဲန့ၣ် ပြူၢ်ကလာ်ကစၢ်ကျီမး, သဝီသးပှၢ် အသံကၠိၣ်မၢ်, အဟဲတုၤလၢအံၤ ကလဲၤဟီလဲၣ်. ဟါ, ဟါ, သဝီသးပှၢ်အသံကၠိၣ်ဒီး မ့ၢ်အဟဲတုၤဖဲအံၤကလဲၣ်. ဟါ, အောင်တင် လၢတၢ်တနၢ်ပၢၢ်အပူၤ ကရီကဒးဂဲၤဆၢထၢၣ်ဘျီဒုန့ၣ် ကရီကဒးက့ၤစံၣ်ဝဲဒၣ်လၢပှၤသံအဟံၣ်န့ၣ်လီၤ. တုၤလၢအဝဲလဲၤစံၣ်တုၤလၢပှၤသံအဟံၣ်ဘျီဒုန့ၣ် လၢပှၤသံအဟံၣ်ပူၤန့ၣ်နီၤ ဖဲပှၤပာ်ပှၤသံကၠိၣ်အကဒ့ၣ်လိၤန့ၣ်န့ၣ် အောင်တင်တဂၤ တထံၣ်လၢၤပှၤသံကၠိၣ်လၢကဒ့ၣ်အလိၤလၢၤဘၣ်. ပှၤသံကၠိၣ်တအိၣ်လၢၤဘၣ်. ဟဲ, ဟဲ, ဂဲၤဆၢထၢၣ် ဂဲၤဆၢထၢၣ်, ဂဲၤဆၢထၢၣ်ဒ်ဧါ, နသုကွၢ်ပၠးဒ်ဧါ, လဲၤ, လဲၤ, သဝီသးပှၢ်အကၠိၣ်တအိၣ်လၢၤဘၣ်. ဖဲန့ၣ်နီၤ နၤဟူးထီၣ်ယၤဟူးထီၣ်ဘျီဒုန့ၣ် ဖဲန့ၣ်ပှၤဟဲဆီသီမ့ၢ်ဂ့ၤ ပှၤမၤစၢၤတၢ်မ့ၢ်ဂ့ၤမးနီၤ, အဝဲသ့ၣ်နီၣ်ထီၣ်သးဘျီဒုန့ၣ် ကွၢ်ဃီၤဒၣ်လၢသဝီသးပှၢ်အကဒ့ၣ်အိၣ်တကပၤဒီး အဝဲသ့ၣ်တထံၣ်လၢၤသဝီသးပှၢ်အသံကၠိၣ်လၢၤဘၣ်. ဟါ, ကၢ်လီၤဟီလဲၣ်, သဝီသးပှၢ်, သဝီသးပှၢ်အကၠိၣ်လီၤမၢ်ဒီးကၢ်လဲၣ်. တနၤညါအံၤဒုး တၢ်ခံးယီၤလံအဃိသတးန့ၣ် ပတဟးဃုလၢၤဘၣ်. ပကဟးဃုအံၤလၢခဲအံၤကီးမးလီၤ. မၤကဒီးလၢခံတနံၤ မုၢ်ဝါထီၣ်ဘျီဒုန့ၣ် ပှၤဒူဖိသဝီဖိသ့ၣ် အဝဲသ့ၣ်ဟးဃုဝဲဒၣ်သဝီသးပှၢ်အသံကၠိၣ်န့ၣ်လီၤ. အဝဲသ့ၣ်ဟးဃုညါနီၤ လၢသဝီကိပူၤ သဝီခိၣ်သဝီဃၢၤ အဝဲသ့ၣ်ဟးဃုဝဲဒၣ်ဝးဝး, ဟးဃုလၢပှၢ်ပူၤနၤအံၤသ့ၣ်န့ၣ် တထံၣ်ဘၣ်. သဝီသးပှၢ်သံကၠိၣ်မ့ၢ်လဲၤလီၤမၢ်ဖဲလဲၣ်. သဝီသးပှၢ်အကၠိၣ်အံၤန့ၣ် မ့ၢ်လဲၤတုၤက့ၤတုၤက့ၤဖဲလဲၣ်. မ့ၢ်သဝီသးပှၢ်အကၠိၣ်အံၤန့ၣ်နီၤ မ့ၢ်အလီၤမၢ်ယဲၢ်ယကၢ်လဲၣ်န့ၣ် အဝဲသ့ၣ်တယာ်တဘၣ်ဒီး ဆိကမိၣ်ဝဲဒၣ်တဘၣ်နီတဂၤဘၣ်. တနီၤနီၤဒုန့ၣ် အဝဲသ့ၣ်ဆိကမိၣ်ဝဲဒၣ်လၢ ခီဖျိလၢပပၢ်အနံၤအသီယံာ်ဘျီဒုန့ၣ် ဖီၣ်နုာ်လီၤဘျီဒုန့ၣ် အလီၤမၢ်ဟီဧါယၤဒီးနီၤ. တနီၤနီၤဒုန့ၣ် ဆိကမိၣ်ကဒီးဝဲဒၣ်လၢ ခီဖျိလၢပပၢ်အနံၤအသီယံာ်အဃိသတးန့ၣ် တၢ်ပာ်ခူသူၣ်ဝံၤအီၤ တၢ်ထုးဝံၤအီၤတခါခါဟီဧါ. ခီဖျိလၢပပာ်ခူသူၣ်အီၤ ပပာ်အီၤအနံၤအသီယံာ်အဃိသတးန့ၣ်န့ၣ် မ့ၢ်တၢ်ဝံတၢ်ကလးလၢအစံးတၢ်အုၣ် တၢ်မုၢ်ဃၢ်လၢအစံးတၢ်အုၣ်တၢ်ကျၢ်အီၣ်တၢ်အုၣ်တၢ်ကျၢ်ဝံၣ်သ့ၣ်တဖၣ်န့ၣ် ဟဲအီၣ်ဝံၤဖဲပမံကမၣ်သးအဆၢကတီၢ်န့ၣ်ဟီဧါယၤဒီးနီၤ. အဝဲသ့ၣ် နၤဆိကမိၣ်တမျိုး ယၤဆိကမိၣ်တမျိုးဒီး နၤတဲတမံၤ ယၤတဲတမံၤန့ၣ်လီၤ. သဝီသးပှၢ်အကၠိၣ်လီၤမၢ်အံၤန့ၣ် ဟူထီၣ်သၣ်လီၤဝဲဒၣ်လၢသဝီဒီတဖျၢၣ်အပူၤန့ၣ်လီၤ. ပှၤသဝီဖိန့ၣ်နီၤ အဝဲသ့ၣ်ဟးဃုညါယံာ်ထီၣ်လၢအလါတီၢ်ပူၤဘျီဒုန့ၣ် အဝဲသ့ၣ် တစဲးဟးဃုလၢၤဘၣ်. ဘၣ်မနုၤဃိလဲၣ်, နမ့ၢ်စဲးဟးဃုနၤအံၤသ့ၣ်န့ၣ် သဝီသးပှၢ်အကၠိၣ်န့ၣ် မ့ၢ်အိၣ်ဒံးနၤအံၤသ့ၣ်န့ၣ် နကထံၣ်က့ၤလၢအဆ့ကူဆ့ကၤသ့ၣ်မနုၤသ့ၣ်လီၤမးနီၤ. မ့တမ့ၢ်ဘၣ်ဟီဒုန့ၣ် မ့ၢ်ဖိလိာ်နုာ်အဟးလဲၤကြီက့ၤကြီဖဲလဲၣ်အီၤဒီး တသ့ၣ်ညါလီၤတံၢ်ယံၤဘၣ်. မ့ၢ်တၢ်မုၢ်ဃၢ်တၢ်ဝံတၢ်ကလးသ့ၣ်အီၣ်ဝံၤလံဧါ. ခီဖျိလၢတလီၤတံၢ်လီၤမံနီတမံၤဘၣ်အဃိသတးန့ၣ် ပှၤဒူဖိသဝီဖိသ့ၣ် အဝဲသ့ၣ်စိာ်လီၤအသးဒီး တစဲးဟးဃုဝဲဒၣ်လၢၤဘၣ်န့ၣ်လီၤ. စးထီၣ်ဖဲန့ၣ်နီၤ စးထီၣ်ဖဲလၢပှၤသဝီဖိသ့ၣ်တဖၣ်တစဲးဟးဃုလၢၤဘၣ်ဝံၤအလီၢ်ခံ 2 နၤ 3 နၤတီၢ်ပူၤန့ၣ် ဖဲတဘူးတယံၤဒီးအဝဲသ့ၣ်သဝီ လၢသဝီအဂုၤအဂၤတဖျၢၣ်အပူၤန့ၣ်နီၤ ပှၤသးစၢ်အမံၤလၢထိၣ်နၢ်တဂၤ ဟူးထီၣ်ဝဲဒၣ်ဂီၤဂီၤသီသီဒီး လဲၤလၢစ့ပူၤန့ၣ်လီၤ. အဝဲလဲၤလၢစ့ပူၤ တုၤလၢတၢ်လီၢ်တတီၤလီၤဒုန့ၣ် အဝဲထံၣ်လၢဖုသးပှၢ်တဂၤ, ဖုသးပှၢ်တဂၤအံၤ ဟဲဟးထီၣ်လၢသ့ၣ်ဒ့ကျါမနၤကျါန့ၣ်လီၤ. ဟါ, ဂီၤဂီၤသီသီ, ဖုသးပှၢ်တဂၤ အိၣ်လၢတပှီၤလၢ်ပူၤ, မၤမနုၤဒ်လဲၣ်, ကပံၢ်ပံၢ်ကပၢ်ပၢ်, မ့ၢ်အမူၤဟီဒၣ်အံၤ. ထိၣ်နၤ, အဝဲလဲၤဘူးလီၤဒီးဖုသးပှၢ်တဂၤအံၤဘျီဒုန့ၣ်နီၤ, အဝဲကွၢ်ထံကွၢ်ဆးဝဲဒၣ် ဖုသးပှၢ်တဂၤအံၤမဲာ်ဒီး ဖုသးပှၢ်န့ၣ် အမဲာ်လီၤကအိလီၤကအီဘျီဒုန့ၣ်နီၤ, ထီၣ်သူထီၣ်ဃးလၢာ်လံ. မ့ၢ်ဘျီဒုန့ၣ် နအုၣ်တၢ်ဒု လဲၣ်လဲၣ် ဖုသးပှၢ်, နဘၣ်မနုၤဒ်လဲၣ်. ဟါ, ဝဲဖုသးပှၢ်, အစံးကွၢ်ဖုသးပှၢ်ကန့ၣ်ဘျီဒုန့ၣ်နီၤ, မ့မ့ၢ်လၢဖုသးပှၢ်အီၤဒုန့ၣ် မိာ်ထီၣ်ခိၣ်ဒီးကွၢ်ထီၣ်ဝဲဒၣ်ထိၣ်နၤန့ၣ်လီၤ. လၢဖုသးပှၢ်တဂၤအံၤ အမဲာ်ချံပူၤန့ၣ် တၢ်သွံၣ်တၢ်ထံသ့ၣ်တဖၣ်ဟဲလီၤယွၤဒီး နအုၣ်ထီၣ်ဝဲဒၣ်တထံၣ်ဃီန့ၣ်လီၤ. ဟါ, ဟါ, တဲပြဲၢ်မုၢ်တၢ်အံၤ, ထိၣ်နၤတဂၤ တဃၣ်ကွၢ်လီၤအလီၢ်ခံနီတစဲးလၢၤဘၣ်ဒီး ကရီကဒးစံၣ်ဟးထီၣ်ကွံာ်ဖဲန့ၣ်တထံၣ်ဃီန့ၣ်လီၤ. ထိၣ်နၤ စံၣ်တခီခီ ကိးပသူတခီခီအဃိသတးဒီးနီၤ, အဝဲတချုးလၢဝၢ်လီၤလၢသဝီပူၤဒံးဘၣ်န့ၣ်, ဖဲန့ၣ်ပှၤသဝီဖိလၢအအိၣ်လၢသဝီချၢ အမၤတၢ်မၤလၢသဝီချၢသ့ၣ်တဖၣ်န့ၣ် ထံၣ်ဝဲဒၣ်ထိၣ်နၤတဂၤကိးပသူဒီးစံၣ်ဘၣ်လဲၣ်ယၤဒီးနီၤ, မ့ၢ်ဝဲလၢပှၤကွၢ်လၢထိၣ်နၤလီၢ်ခံန့ၣ်နီၤ, တၢ်သံကၠိၣ်ဖုသးပှၢ်တဂၤအံၤ လူၤဝဲဒၣ်ထိၣ်နၤလၢဘူၣ်တၢ်တံၢ်န့ၣ်လီၤ. ဟ့ၣ် မၤမ့ၢ်ချ့ မၤမ့ၢ်ချ့, တချုးလၢတၢ်တဂ့ၤတဝါဘၣ်တဒုန့ၣ် နုာ်လီၤလၢပသဝီပူၤဒံးဘၣ်န့ၣ်, ဟံးန့ၢ်နီၣ်လဲၣ်နီၣ်တီ, တီ, တီ, တီမ့ၢ်ချ့. ဖဲန့ၣ်နီၤ, ပှၤသဝီဖိတနီၤန့ၣ် နၤဖီၣ်ထီၣ်နီၣ်လဲၣ်နီၣ်တီဒီး တီဖှိၣ်ဝဲဒၣ်တၢ်သံကၠိၣ်တဒုအံၤန့ၣ်လီၤ. တုၤလၢပှၤသဝီဖိတီဖှိၣ်ဘျီဒုန့ၣ်နီၤ, ပှၤသံကၠိၣ်အံၤနၤအံၤသ့ၣ်န့ၣ် လီၤဃံၢ်ဝဲဒၣ်ဖဲန့ၣ်န့ၣ်လီၤ. သဝီသးပှၢ်န့ၣ် ထံၣ်ဒၣ်ဝဲအံၤဘျီဒု, တၢ်ဝဲအံၤမတဂၤသံကၠိၣ်လဲၣ်. ဘျီဒုဒီး တၢ်သံကၠိၣ်အံၤ မ့ၢ်အဟးယ့ၣ်, အဟးကြီက့ၤကြီဒ်အံၤန့ၣ်ဒ်လဲၣ်. မ့ၢ်နၤသဝီသးပှၢ်, တၢ်သံကၠိၣ်ဒုအံၤ မ့ၢ်ဟဲပၢၢ်ထီၣ်လၢပသဝီပူၤဒ်လဲၣ်ဟီလဲၣ်. ဘျီဒုန့ၣ် ပှၤဝဲအံၤတထံၣ်ဘူးဘၣ်နီတဘျီဘၣ်. ဘၣ်ဒီးပှၤဝဲအံၤဒု တမ့ၢ်ပှၤလၢပသဝီဘၣ်ဒု လီၤတံၢ်လံသဝီသးပှၢ်ဧၢ. ကဲ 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 ကဲ, ကၠီထီၣ်တၢ်သံကၠိၣ်ဝဲဘျီဒုန့ၣ် လဲၤတၢၤဝံၤလၢပသဝီချၢတကပၤန့ၣ်, တၢၤဝံၤမ့ၢ်ယံၤ. ပှၤသဝီဖိသ့ၣ်တဖၣ်န့ၣ် ကၠီထီၣ်ဝဲဒၣ်တၢ်သံကၠိၣ်အံၤဒီး လဲၤတၢၤဝံၤဝဲဒၣ်လၢသဝီချၢန့ၣ်လီၤ. ဘၣ်တနၤ မူခိၣ်စူၤလီၤဝဲဒၣ်လၢဖးဒိၣ်န့ၣ်လီၤ. လၢမူခိၣ်စူၤထံအကျါ တၢ်သံအကၠိၣ် အမဲာ်ချံကၠီၣ်ထီၣ်သးဒီး တၢ်သံကၠိၣ်တဒုအံၤန့ၣ် ဟူးထီၣ်ဂဲၤထီၣ်ဒီး ဂဲၤဆၢထၢၣ်ဘျီဒုန့ၣ် တၢ်သံကၠိၣ်တဒုအံၤ ခးထီၣ်ခီၣ်တခါဘၣ်တခါဒီး ဟဲက့ၤနုာ်လီၤလၢသဝီပူၤကယီကယီန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤသဝီဖိအမံၤလၢတံဘၣ်ဆ့ၣ်တဂၤ ကၢ်သိးဒီးအကမၤဂ့ၤထီၣ်အဆီကရၢၢ်အဂီၢ်န့ၣ် အဝဲဆ့ၣ်နီၤသွဲၣ်ဝဲဒၣ်ဝၣ်န့ၣ်လီၤ. ဒီးမူခိၣ်စူၤမူခိၣ်လီၤဒီး လၢတဖျးမဲာ်တီၢ်ပူၤန့ၣ် ဆီသ့ၣ်တဖၣ်ကိးပျီၢ်ကဒီထီၣ်တထံၣ်န့ၣ် တံဘၣ်ဆ့ၣ်ကနၣ်ထံတၢ်ဘျီဒု ဒီးကလဲၤဟီလဲၣ်, ဆီသ့ၣ်တဖၣ်အံၤဘၣ်လဲၣ် ဘၣ်ကိးပျီၢ်ကဒီထီၣ်တဘၢဘၢအံၤန့ၣ်, တံဘၣ်ဆ့ၣ်န့ၣ်နီၤ ဆိကမိၣ်ဝဲဒၣ်ဒု တၢ်အံၤဒုကဘၣ်မ့ၢ်တၢ်တမံၤမံၤလံ. တံဘၣ်ဆ့ၣ်က့ၤဖီၣ်န့ၢ်ဝဲဒၣ်ပဲပျိၢ်လၢဒဲပူၤဘျီဒုဒီး အဝဲလဲၤကွၢ်စူၣ်တၢ်လၢအဆီကရၢၢ်အိၣ်တကပၤန့ၣ်လီၤ. ဖဲန့ၣ်နီၤ တံဘၣ်ဆ့ၣ်န့ၣ် အဝဲလဲၤထံၣ်လၢ တၢ်သံကၠိၣ်တဒုအံၤန့ၣ် အီၣ်အဆီတထံၣ်န့ၣ်နီၤ ဒီးသွံၣ်ဒီးသွ့ ဖဲန့ၣ်တံဘၣ်ဆ့ၣ်တထုးယံာ်ထုးနီၢ်သးလၢၤဘၣ်, ဒီးခးဝဲဒၣ်တၢ်သံကၠိၣ်တဒုအံၤဒီးပဲပျိၢ်န့ၣ်လီၤ. အဝဲခးဝဲဒၣ်တၢ်သံကၠိၣ်တဒုအံၤဝံၤဘျီဒုန့ၣ်နီၤ အဝဲလဲၤကွၢ်ဘူးဘူးဘျီဒုန့ၣ်, ဟါ, တၢ်သံကၠိၣ်တဒုန့ၣ်လီၤမၢ်, ဒီးကၢ်လီၤဟီလီၤ, ပတီၢ်သံလံဒီး, အဟးက့ၤနုာ်လီၤလၢသဝီပူၤန့ၣ်ကလဲၣ်. မၤကဒီးလၢခံတနံၤဂီၤခီဘျီဒုန့ၣ်, တံဘၣ်ဆ့ၣ်န့ၣ် ကိးဒုးနဲၣ်ဝဲဒၣ်ပှၤသဝီဖိယါဒီးနီၤ. သနာ်က့သ့ၣ်န့ၣ် ဖဲမနၤတၢ်သံကၠိၣ်တဒုလၢအခးသံဝဲဒၣ်အံၤန့ၣ် အတၢ်တအိၣ်ဖဲဖဲအလီၢ်လၢၤဘၣ်. တၢ်သးမ့မ့ၢ်လၢအဆီဆူၣ်ဆီဒံးသ့ၣ်နၤသ့ၣ်ဒုး ပြါကထါဝဲဒၣ်ဒီး အဆီအဒံးသ့ၣ်အစုအခီၣ်သ့ၣ်တဖၣ်န့ၣ် ဖျီဝဲဒၣ်လၢအံၤတလိၣ်လၢန့ၣ်တလိၣ်န့ၣ်လီၤ. တမ့ၢ်ဘၣ် သဝီသးပှၢ်, ဖဲမနၤန့ၣ် ယခးသံဝဲဖဲအံၤလီၤ. ဒီးမ့ၢ်အကၠိၣ်အံၤ မ့ၢ်လဲၤလီၤမၢ်က့ၤဒီးဖဲလဲၣ်. မၤကဒီးလၢခံတနံၤ မုၢ်ဂၤတဂၤ အဝဲဟူးထီၣ်ဘျီဒုန့ၣ် အကလဲၤဘုၣ်လီၤအထီၣ်ဆၣ်ယါဒီး တုၤလၢအလဲၤတုၤလၢအထီၣ်ကရၢပူၤဘျီဒုန့ၣ် ခီဖျိလၢတၢ်လၢအထံၣ်ဘၣ်ဝဲဒၣ်သ့ၣ်တဖၣ်အံၤအဃိသတးဒီး မုၢ်ဂၤလၢအကလဲၤဘုၣ်လီၤထီၣ်ဆၣ်တဂၤအံၤ အမဲာ်ကျိၣ်နါကျိၣ်ဒီး ဖုးဘၣ်သးဆၢဖုးန့ၣ်လီၤ. တၢ်လၢအထံၣ်ဘၣ်ဝဲသ့ၣ်တဖၣ်အံၤဟီဒုန့ၣ် အထီၣ်သ့ၣ်တဖၣ် အၢဖၢဖျိကိးဒုဒဲးဒီး ဘၣ်တၢ်အီၣ်ကွံာ်ဝဲဒၣ်အပှ့ၤအကဖု အသူၣ်အသးသ့ၣ်လၢအဟၢဖၢပူၤ ဘၣ်ဃးဒီးကလံၤစၤသ့ၣ်မနုၤသ့ၣ် ခဲလၢာ်ခဲဆ့လံန့ၣ်လီၤ. ဟါ, မနုၤဒုတၢ်ဖိတၢ်လံၤ မနုၤဒုဆၣ်ဖိကီၢ်ဖိလၢ ဘၣ်ဟဲအီၣ်ညီယထီၣ်တဘၢဘှဲညါလဲၣ်. တၢ်တနံၤဃီဃီန့ၣ် ပှၤထိၣ်ပှၤဆီပှၤထီၣ်သ့ၣ်မနုၤသ့ၣ်န့ၣ် သံယါသိးမုၢ်ဂၤတဂၤအထီၣ်အဆီသံန့ၣ်မ့ၢ်နီၤ, ဒီးဖါတံၢ်ဘၣ်အံၤအထီၣ်သံ အဆီသံဒီး မုၢ်ဂၤတဂၤအံၤအထီၣ်သံန့ၣ် လီၤဂာ်လီၤသးခဲလၢာ်လီၤနီၤ. မ့မ့ၢ်ဆီန့ၣ် အီၣ်ဝဲဒၣ်ဖျိးလၢအံၤတက့ၢ်လၢန့ၣ်က့ၢ်, မ့မ့ၢ်ထီၣ်သ့ၣ်ကျီၢ်သ့ၣ်ပနၢ်သ့ၣ်န့ၣ် အီၣ်ဝဲဒၣ်အသူၣ်အသးအပှ့ၤကဖုသ့ၣ်လၢာ်ကၠီနီၤ. မၤကဒီးလၢခံတနံၤ မုၢ်နၤခီအဆၢကတီၢ်န့ၣ် ပိာ်မုၣ်ဖိအမံၤလၢမံဆိးတဂၤ အိၣ်လၢအစံးဒဲဒီး ဟးက့ၤလၢသဝီန့ၣ်လီၤ. ဖဲန့ၣ်အဆၢကတီၢ်န့ၣ် မံဆိးန့ၣ်န့ၣ် အဝဲထံၣ်တၢ်တခါနၤ, အဝဲပာ်သူၣ်ပာ်သးဘၣ်တၢ်တခါ, တပှီၤတဖျၢၣ်အံၤ လီၤဂာ်ဒ်သိးဒီးပှၤအိၣ်လၢအလီၢ်ခံ, ပှၤအိၣ်ခူသူၣ်လၢတပှီၤတဖျၢၣ်အံၤပူၤတဂၤဂၤမ့ၢ်နီၤ, ပှၤအိၣ်လၢအလီၢ်ခံ ပှၤအိၣ်သဒၢသးဒီးတပှီၤဘျီဒုန့ၣ် လီၤဂာ်ဒ်သိးဒီးပှၤအိၣ်ခိးကွၢ်စူၣ်အီၤတဂၤဂၤ. မံဆိးန့ၣ် စံးဝဲဒၣ်, မတဂၤလဲၣ်, မတဂၤလဲၣ်ဟါ. ဖဲန့ၣ်နီၤ ဖုသးပှၢ်တဂၤ ဟူးထီၣ်ဝဲဒၣ်လၢတပှီၤကျါဘျီဒုန့ၣ်, ဟူးထီၣ်ကပံၢ်ပံၢ်ကပၢ်ပၢ်လီၤဒုန့ၣ် ကွၢ်ဟ့ကွၢ်လၤဝဲဒၣ်မံဆိးဒ်သိးဒီး ကအဲၣ်ဒိးမၤသံမံဆိးန့ၣ်လီၤ. ဖဲန့ၣ်နီၤ ပိာ်မုၣ်ဖိအမံၤလၢမံဆိးန့ၣ် ကွၢ်ထံကွၢ်ဆးဝဲဒၣ်ဖုသးပှၢ်တဂၤအံၤဘျီဒုန့ၣ်, ဟါ, ဟါ, တၢ်လီၢ်ဂၢၢ်, တၢ်လီၢ်ဂၢၢ် တၢ်သံကၠိၣ်, တၢ်သံကၠိၣ်တဂၤန့ၣ်လီၤမၢ်, တၢ်သံကၠိၣ်တဒုန့ၣ်လီၤမၢ်, ဟဲလၢယအိၣ်တဂ့ၤ, မၤဘှဲယၤတဂ့ၤ, တဘၣ်ဟဲလၢယအိၣ်ဘၣ်နီၤ. မ့မ့ၢ်လၢတၢ်သံကၠိၣ်အံၤဟီဒုန့ၣ် ကိးပှၤသူထီၣ်လၢကလုၢ်ဖးဒိၣ်အါထီၣ်ကိာ်ပူၤဖးလဲၢ်မ့ၢ်နီၤ, လၢကိာ်ပူၤန့ၣ် တၢ်ထံတၢ်နိသ့ၣ်တဖၣ်ဟဲလီၤကစူၢ်လီၤကစဲးဘျီဒုန့ၣ် တဖိလူၤဝဲဒၣ်မံဆိးန့ၣ်လီၤ. မံဆိးနၤအံၤသ့ၣ်န့ၣ် ကိးပသူတခီခီဒီး စံၣ်ဝဲဒၣ်တခီခီန့ၣ်လီၤ. သနာ်က့သ့ၣ်န့ၣ် မံဆိးတဂၤ အတၢ်ဘူၣ်တဂ့ၤဘၣ်. အဝဲစံၣ်တခီခီ ဃၣ်ကွၢ်လီၤအလီၢ်ခံတခီခီအဃိသတးဒီး အခီၣ်ဘၣ်တိၢ်ဘျီဒုန့ၣ် အလီၤဃံၤဝဲဒၣ်န့ၣ်လီၤ. ဖဲန့ၣ်နီၤ တၢ်သံကၠိၣ်တဒုအံၤန့ၣ် ပှီၤစၢၤအီၤဒီး အီၣ်ကွံာ်ဝဲဒၣ်မံဆိးအံၤန့ၣ်လီၤ. စးထီၣ်ဖဲန့ၣ်နီၤ စးထီၣ်ဖဲန့ၣ်ဝံၤအလီၢ်ခံန့ၣ်န့ၣ် ပှၤသးစၢ်အမံၤလၢစဲသူယၣ်တဂၤ, ပှၤသးစၢ်ဖိတဂၤ မ့ၢ်ပှၤလဲၤတၢ်ဖိတဂၤဒီး အဝဲကလဲၤတၢ်လီၢ်တတီၤအဃိသတးဒီး အဝဲဘၣ်ဟဲဖျးဝဲဒၣ်သဝီတဖျၢၣ်အံၤန့ၣ်လီၤ. စဲသူယၣ်န့ၣ် အဝဲမ့ၢ်ပှၤတဂၤလၢအဝါသနာ်အိၣ်လဲၤတၢ်က့ၤတၢ်မ့ၢ်နီၤ. မ့ၢ်ဘျီဒုန့ၣ် အဝဲမ့ၢ်ပှၤတဂၤလၢ အဝဲဃုသ့ၣ်ညါဘၣ်ဃးဒီးတၢ်အူတၢ်ပီအထဲလၢ လၢသရူးသရၣ်ဘၣ်ဃးဒီးတၢ်အူတၢ်ပီသ့ၣ်တဖၣ်န့ၣ်က့ၤယၤဒီးနီၤ. အဝဲဟဲဖၠးလၢသဝီတဖျၢၣ်အံၤဘျီဒုန့ၣ်နီၤ, အဝဲဝၢ်လီၤလၢသဝီပူၤဘျီဒုန့ၣ် လၢသဝီဒီတဖျၢၣ်အပူၤအံၤန့ၣ် အဝဲတထံၣ်ပှၤနီတဂၤဘၣ်. သဝီတဖျၢၣ်အံၤန့ၣ် အိၣ်ညါဘှ့ၣ်ယုၢ်ကျါ. ဖဲန့ၣ်နီၤ ပှၤမံၤလၢကိၣ်စဲတဂၤအံၤ အဝဲကနၣ်ထံတၢ်ဘျီဒုန့ၣ် ဘၣ်မနုၤဃိလၢသဝီတဖျၢၣ်အံၤ တၢ်ဘၣ်ဘှ့ၣ်ဘၣ်ဘှီၣ်ညါတဘၢဘၢညါလဲၣ်. အဝဲကနၣ်ထံတၢ်ဘျီဒုန့ၣ် အဝဲနၢ်ဟူ တၢ်ဟီၣ်သီၣ်တၢ်ကအံၣ်ကအိးသီၣ်တခါ. အဃိသတးဒီးကိၣ်စဲန့ၣ်နီၤ အဝဲဒီအနၢ်လၢတၢ်သီၣ်ဒီး အဝဲလဲၤဝဲဒၣ်လၢ တၢ်သီၣ်အအိၣ်အံၤန့ၣ်လီၤ. ဟံၣ်ကစၢ်, ဟံၣ်ကစၢ်, ပှၤတအိၣ်နီတဂၤဧါ. ဟါ, ဟါ, တၢ်သံကၠိၣ်ဟဲလံဧါသၢ, ခး, ခးမ့ၢ်ကလ့, ဟ့, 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 ခိးဆိ ခိးဆိ ခိးဆိ, ယၤန့ၣ် တမ့ၢ်ကၠီသီးနသုတဲဘၣ်, ယကဲပှၤလဲၤတၢ်က့ၤတၢ်ဖိတဂၤလီၤ. ယဟဲဖၠးဘၣ်လၢနသုသဝီအဆၢကတီၢ်န့ၣ် တၢ်လီၤဆီဘၣ်ယၤအဃိသတးဒီး ယဟဲနုာ်လီၤစးပၠးဘၣ်နသုတၢ်လီၤ. ပာ်ပာ်သးမ့ၢ်ခုၣ်နီၤ. အိၣ်တကၠိၢ်ဘျီဒုန့ၣ် ပဲတြီအိးထီၣ်သးဒီး ပှၤမံၤလၢကိၣ်ဘၣ်တဂၤ ဟဲထံၣ်လိာ်သးဒီးပှၤတမှံၤကိၣ်စဲန့ၣ်လီၤ. နဟဲတုၤလၢပသဝီကလဲၣ်. အခါအံၤပသဝီတၢ်အိၣ်သးတဂ့ၤဘၣ်. အိၣ်လၢတၢ်ကီတၢ်ခဲ, အိၣ်လၢအန္တရာယ်, တၢ်ဘၣ်ယိၣ်ဘၣ်ဘှီအပူၤလီၤ. နသုသဝီအံၤ ဘၣ်မနုၤဒ်လဲၣ်. တၢ်ကဲထီၣ်သးဒီးနသုသဝီကလီၤဟီလီၤ. ဖဲန့ၣ်နီၤ ကိၣ်ဘၣ်န့ၣ် ပျဲဝဲဒၣ်ကိၣ်စဲဟဲနုာ်လီၤလၢဟံၣ်တဖျၢၣ်အံၤပူၤန့ၣ်လီၤ. လၢဟံၣ်ပူၤန့ၣ်နီၤ ပှၤသဝီဖိ ပှၤဖိဒံဖိသၣ်တနီၤန့ၣ် ပှဲၤဝဲဒၣ်ဒီးတၢ်မဲာ်ဆ့းနါဆ့းဒီး ပှဲၤဝဲဒၣ်ဒီးတၢ်ပျံၤတၢ်ဖုးန့ၣ်လီၤ. ဖဲန့ၣ်အကျါန့ၣ်နီၤ ပှၤသးစၢ်တဂၤ ဘၣ်ဒိဝဲဒၣ်ဒီးပှဲၤဝဲဒၣ်ဒီးတၢ်ပူၤလီၢ်န့ၣ်လီၤ. တၢ်အံၤန့ၣ်ယပုၢ်မး, အဘၣ်သဂၢၢ်လိာ်သးဒီး တၢ်သံကၠိၣ်ဖဲမုၢ်ကၢၤလီၤ. အဝဲဟဲက့ၤစံၣ်ပူၤဖျဲးနၤအံၤသ့ၣ်န့ၣ် အဆ့ၣ်န့ၢ်တဂ့ၤအါဘၣ်. ကဲ, မ့ၢ်ကန့ၣ် ယကကွၢ်ပၠးဝဲအဆ့ၣ်န့ၢ်ဒံး. ကိၣ်စဲန့ၣ် ထုးထီၣ်ဝဲဒၣ်သ့ၣ်လၣ်တဘ့ၣ်လၢအကုပူၤဒီး အ့ၣ်ထီၣ်ဝဲဒၣ်, အ့ၣ်ဘျဲးဝဲဒၣ်သ့ၣ်လၣ်တဘ့ၣ်န့ၣ်လီၤ. မ့ၢ်ဘျီဒုန့ၣ် ဘံၣ်လီၤမဲာ်ထုကဖၣ်သးကမဲာ်သးကမီၤထီၣ်တၢ်တခါခါဒီး ထုးထီၣ်ဝဲဒၣ်တၢ်လၣ်လၢအကိာ်ပူၤဒီး ပဲလီၤဝဲဒၣ် ထိးလီၤဝဲဒၣ်ဖဲ ဘၣ်ဒိအလီၢ်အကျဲသ့ၣ်တဖၣ်န့ၣ်လိၤန့ၣ်လီၤ. တဘျီဃီဖဲန့ၣ် တၢ်ပူၤလီၢ်ပူၤကျဲလၢဘၣ်ဒိသ့ၣ်တဖၣ်န့ၣ် လီၤမၢ်ဝံၤသတူၢ်ကလာ်ဒီးဘျါက့ၤဝဲဒၣ်တထံၣ်ဃီန့ၣ်လီၤ. သဝီသးပှၢ်ဒီးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် လီၤကမၢကမၣ်ဒီး ဖိဒိၣ်ခွါ, ကသံၣ်ဝဲအံၤမ့ၢ်နလဲၤန့ၢ်ဖဲလဲၣ်. ကသံၣ်ဝဲအံၤန့ၣ် ဟးဃုဘၣ်ဒုး ဟးဃုဘၣ်တညီဘၣ်. တၢ်မ့ၢ်သး ကသံၣ်တၢ်ဂ့ၢ်ခါအံၤန့ၣ် ပာ်ဆိပာ်စၢၤဒံး လၢနသုတဲတၢ်သံကၠိၣ်တခါန့ၣ်ဟီမး, တဲပၠးယၤနီတစဲးဖိမး. ဖဲန့ၣ်နီၤ သဝီသးပှၢ်န့ၣ်တဲပၠးအီၤဘၣ်ဃးဒီးတၢ်သံကၠိၣ်အဂ့ၢ်ဝဲအံၤန့ၣ် ခဲလၢာ်ခဲဆ့န့ၣ်လီၤ. ကဲ, မ့ၢ်ဒ်န့ၣ်န့ၣ်နီၤ, ဖဲလၢယဟဲဘၣ်လၢ တံၤသ့ၣ်သဝီဆၢကတီၢ်န့ၣ်, တၢ်လၢယမၤစၢၤသ့အိၣ် ယမၤစၢၤသ့သမျှန့ၣ် ကမၤစၢၤဒၣ်ဝဲယၤဒီးနီၤ. ဖဲန့ၣ်နီၤ, ပှၤသဝီဖိသ့ၣ်တဖၣ်ကၠီၤဃာ်ဒီးနီၣ်လဲၤနီၣ်တီၢ်ဒီးကျိသ့ၣ်မနုၤသ့ၣ်ဘျီဒုန့ၣ်, အိၣ်ခိးလီၤဝဲဒၣ်တၢ်သံကၠိၣ်အခိၣ်လၢ သဝီခိၣ်ထီၣ်သဝီကျဲခိၣ်ထီၣ်ကျဲနုာ်လီၤန့ၣ်လီၤ. အကဘၣ်ဟဲဖဲဖဲအံၤလီၤတံၢ်လီၤ. အကဘၣ်ဟဲနုာ်လီၤကျဲတဘိအံၤလီၤ. အိၣ်ခိး, ဒ်သိးယတဲနသုန့ၣ် မၤထွဲနီၤ. မ့ၢ် အိၣ်တကၠိၢ်ဘျီဒုန့ၣ် တၢ်သံကၠိၣ်တဒုအံၤ ဟးထီၣ်ဝဲဒၣ်တခါဘၣ်တခါဒီး ဟဲဃီၤဝဲဒၣ်လၢသဝီခိၣ်ထီၣ်တကပၤန့ၣ်လီၤ. ကဲ, ခး, ခး. ဖဲန့ၣ်နီၤ ကျိပိၢ်ထီၣ်ဒၤမးဒၤ, ဒၤမးဒၤဒီး ဘၣ်ဆၣ်သနာ်က့ တၢ်သံကၠိၣ်ဝဲအံၤန့ၣ် တလီၤဃံၤတဘၣ်ဒိလၢၤနီတမံၤဘၣ်ဒီး ဒ်ယဒီးဒ်ဒူထီၣ် ဒ်ယဒီးဒ်ပှံၤဒ်ကိးထီၣ်ဒီး ဒ်ယဒီးဒ်ဟးချ့ထီၣ်မးဟးချ့ထီၣ်န့ၣ်လီၤ. ဖိဒိၣ်ခွါ, ဖိဒိၣ်ခွါ, ကူစါ, မၤမ့ၢ်ချ့, မၤမ့ၢ်ချ့လၢအံၤ. ဖဲန့ၣ်နီၤ ပှၤသးစၢ်ဖိမံၤလၢကိးစါတဂၤအံၤန့ၣ် ဘံၣ်လီၤမဲာ်ဒီးထုကဖၣ်သးကမဲာ်သးကမီၤထီၣ်တၢ်ဘျီဒုန့ၣ် ပျံၤ ပျံၤသ့ၣ်တဖၣ်န့ၣ် ကဲဝဲဒၣ်ဒ်သိးဒီးမ့ၣ်အူဘျီဒုန့ၣ်နီၤ, ပျံၤ ဟဲနုာ်လီၤလၢအစ့ၣ်တထံၣ်ဃီန့ၣ် ပျံၤသ့ၣ်တဖၣ်အံၤန့ၣ် လဲၤဘံတံၢ်ဃာ်ဝဲဒၣ်တၢ်သံကၠိၣ်အံၤန့ၣ်လီၤ. ဖဲန့ၣ်နီၤ တုၤလၢပျံၤဘံတံၢ်တၢ်သံကၠိၣ်တထံၣ်ဃီန့ၣ် တၢ်သံကၠိၣ်တဒုအံၤ ကိးပသူထီၣ်ဝဲဒၣ်ဒီးကလုၢ်ဖးဒိၣ်တထံၣ်ဃီဒီး တၢ်သံကၠိၣ်တဒုအံၤ ကဲထီၣ်ဘျီဒုန့ၣ်နီၤ မ့ၣ်အူအီၣ်ကွံာ်ဝဲဒၣ်အီၤခဲလၢာ်ခဲဆ့န့ၣ်လီၤ. ကဲ သဝီသးပှၢ်ဧၢ, တဘျီညါအံၤဒုး ရှင်းလံမး, ဟါ, တၢ်သံကၠိၣ်တအိၣ်လၢၤဘၣ်, တၢ်သံကၠိၣ်မ့ၣ်အူအီၣ်ကွံာ်အီၤလၢာ်လံ, ယ့, ဟ့, တဘျီညါအံၤဒုး ပနၢၤလံ, ပနၢၤလံ. မၤကဒီးလၢခံတနံၤမုၢ်ဝါထီၣ်ဘျီဒုန့ၣ် ကၠီစဲဧၢ, က့ၤဝဲဒၣ်တဂ့ၤမး, အိၣ်ဝဲဒီးပှၤနီၢ်ခံသီသၢသီဒီးမး, ပအဲၣ်ဒိး လီၤက့ၤနတၢ်ဘျုးတၢ်ဖှိၣ်မၤဘျုးမၤဖှိၣ်က့ၤနၤက့ၤ, တလိၣ်လီၤက့ၤယၤတၢ်ဘျုးတၢ်ဖှိၣ်မၤဘျုးမၤဖှိၣ်ယၤနီတမံၤဘၣ်, ယၤန့ၣ်ယကဲပှၤလဲၤပှၤက့ၤတၢ်ဖိလီၤ, အဃိသတးန့ၣ် ယကဘၣ်လဲၤတၢ်လီၤ. အါ, ကူစဲဧၢ, တၢ်ဘျုးနၤဖးဒိၣ်လီၤ, တၢ်ဘျုးနၤတဆံးဘၣ်နၤ, လၢခံဒီး လၢခံလၢလာ်မ့ၢ်အိၣ်ဒီး မ့ၢ်ဟဲဘၣ်တီၤဒီး ဟဲဟးလၢပသဝီ ဟဲနုာ်လီၤဟးထီၣ်က့ၤနီၤ, ပတၢ်ဘူၣ်ချံမ့ၢ်အိၣ်လၢပကတိၢ်နီၣ်လိာ်သးဒံးဒုး ပကတိၢ်နီၣ်လိာ်သးဒံးဧါဒီး ကဲ, ကလဲၤဘၣ်စၢၤလီၤနီၤ. ဖဲန့ၣ် ကူစဲတဂၤ ဝံထီၣ်က့ၤဝဲဒၣ်အကုဖိတဖျၢၣ်ဒီး ဟးထီၣ်ကွံာ်ဝဲဒၣ်လၢသဝီတဖျၢၣ်အံၤပူၤန့ၣ်လီၤ. ပှၤသဝီဖိသ့ၣ်တဖၣ်ကွၢ်ထွဲဝဲဒၣ်ကူစဲဒီး ဝံဝါထီၣ်ဝဲဒၣ်စုန့ၣ်လီၤ. မ့ၢ်တၢ်တဲဖိတဖျၢၣ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲး လၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ကစၢ်ယွၤကဆိၣ်ဂ့ၤသုဒီးတၢ်ထံတၢ်တီ ကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.